ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်ဧၢ, တနံၤညါအံၤန့ၣ် ယအဲၣ်ဒိးဟဲတဲဘၣ်ဃးလၢပှၤမၤယွၤတၢ်ဖံးတၢ်မၤသ့ၣ်တဖၣ် ကြၢးဒၣ်ထဲတမံၤလၢအိၣ်ဖိသၣ်ခွါ မ့တမ့ၢ်ဒီးအိၣ်မုၣ်ကနီၤပှၢ်, အိၣ်မုၣ်ကနီၤ, အဝဲန့ၣ်မ့ၢ်တၢ်လၢကမၤယွၤတၢ်မၤလီၤတံၢ်လီၤဆဲးလၢအဝဲသ့ၣ်တၢ်အိၣ်မူပူၤ ကလဲၤတၢ်လၢတၢ်သူၣ်မံသးမုာ် တၢ်သူၣ်ခုသးခုအပူၤလီၤ. တၢ်ကိၢ်တၢ်ဂီၤဒီးတၢ်နးတၢ်ဖှီၣ်န့ၣ် တအိၣ်လၢအဝဲသ့ၣ်ပူၤဘၣ်. ဘၣ်ဆိကမိၣ်တၢ်လၢဖိဂီၢ်မ့ၢ်ဂ့ၤ ဝၤဂီၢ်မ့ၢ်ဂ့ၤတအိၣ်ဘၣ်. လၢတၢ်န့ၣ်အဃိသတးဒီး တနံၤညါအံၤ စီၤပီလူးကွဲးန့ၣ် ပှၤကရံၣ်သူးဖိသ့ၣ်တဖၣ်အဂ့ၢ်အကျိၤ မ့ၢ်ယတၢ်ဘၣ်သူၣ်ဘၣ်သးအိၣ်ဝဲအဃိသတးဒီး ယအဲၣ်ဒိးဟဲဒုးသ့ၣ်ညါက့ၤ ဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. ကဲ, ပကလဲၤကွၢ်တစဲးဖိလၢတၢ်ဂ့ၢ်တခါအံၤအဖီခိၣ်န့ၣ်လီၤ. ဖဲအံၤန့ၣ် စီၤပီလူးကွဲးဝဲဒၣ်ဒ်လဲၣ်, ဒီးလၢပမုၣ်ကနီၤအဂ့ၢ်အကျိၤန့ၣ် ယတအိၣ်ဘၣ်ဒီးတၢ်မၤလိာ်လၢကစၢ်န့ၣ်ဘၣ်. အဂ့ၢ်အကျိၤန့ၣ် ကစၢ်တၢ်မၤလိာ်န့ၣ်တအိၣ်ဘၣ်. မ့မ့ၢ်ဒ်ပှၤလၢအဒိးတၢ်သးကညီၤလၢကစၢ်လၢအကမ့ၢ်ပှၤအကလုၢ်တီအသိးန့ၣ် ယဟ့ၣ်ယတၢ်ဆိကမိၣ်လီၤ. ပှၤအိၣ်ဒီးအကလုၢ်တီ, ပကတဲတမးလၢကဒိးန့ၢ်တၢ်သးကညီၤလၢကစၢ်, လၢတၢ်န့ၣ်အဃိသတးဒီး တဲဝဲဒၣ်နီၤ, အဝဲ ယဟ့ၣ်ယတၢ်ဆိကမိၣ်, အဟ့ၣ်ဝဲအတၢ်ဆိကမိၣ်လီၤ. မၤသးဒ်န့ၣ်ဒီး ယဆိကမိၣ်လၢတၢ်အံၤ မ့ၢ်တၢ် မ့ၢ်အဂ့ၤဝဲလၢတၢ်နးတၢ်ဖှီၣ်ခဲကနံၣ်အံၤအဃိန့ၣ်, လၢအမ့ၢ်တၢ်ဂ့ၤလၢပှၤကအိၣ်ဝဲဆိးဝဲ ဒ်သိးအအိၣ်ဝဲအသိးလီၤ. တၢ်နးတၢ်ဖှီၣ်အဝဲအံၤန့ၣ် မ့ၢ်တၢ်ဂ့ၤတမံၤလၢအကအိၣ်ကဆိးဝဲလီၤ. တဲလီၤ, မ့ၢ်နဘၣ်စၢဃာ်ဒီးနမါန့ၣ်ဧါ. တၢ်လၢပစၢဃာ်ဒီးပမါစ့ၢ်တၢ်န့ၣ်နီၤ ပဖျီသး ပိာ်မုၣ်ပိာ်မၣ်, ဒီးသုတဃုထူၣ်ဖျဲးတဂ့ၤနီၤ, ဒီးဒ်သိးဒီးနကလီၤဖးဒီးနမါန့ၣ် သုတမၤတဂ့ၤမ့ၢ်နီၤ, နတဘၣ်လိာ်မၤဘၣ် တဲဒၣ်နီၤ. ဒီးဖဲအံၤန့ၣ်နီၤ မ့ၢ်နထူၣ်ဖျဲးဒီးနမါဧါ, နလီၤဖးလံဒီးနမါဧါမ့ၢ်နီၤ, နမ့ၢ်လီၤဖးဒီးနမါန့ၣ် ဃုန့ၢ်မါတဂ့ၤ, ဃုန့ၢ်မါတဂ့ၤ, ဃုနမါလၢာ်တဂ့ၤမ့ၢ်နီၤ, နမ့ၢ်လီၤဖးနမါဘျီန့ၣ် ဃုနမါလၢာ်တဂ့ၤ, ယဲယနၢ်ပၢၢ်ဒ်န့ၣ်လီၤ. မ့ၢ်နာ်သက့ဒ်န့ၣ်ဒီး နမ့ၢ်န့ၢ်မါစ့ၢ်ကီးဒီး နတမၤကမၣ်ဘၣ်တၢ်ဘၣ်. နမ့ၢ်န့ၢ်နမါန့ၣ် တမ့ၢ်လၢနမၤကမၣ်တၢ်တမ့ၢ်ဘၣ်. ပှၤမုၣ်ကနီၤ တဲဒၣ်ဖဲအံၤန့ၣ် ဒီးမုၣ်ကနီၤမ့ၢ်န့ၢ်ဝၤဒီး တမၤကမၣ်ဘၣ်တၢ်ဘၣ်. မုၣ်ကနီၤစ့ၢ်ကီး အမ့ၢ်န့ၢ်ဝၤန့ၣ် အတမၤကမၣ်တၢ်စ့ၢ်ကီးဘၣ် တဲဒၣ်နီၤ. မ့မ့ၢ်ပှၤဒ်န့ၣ်အသိးတဖၣ်န့ၣ် ပကတဲမး ကဘၣ်တၢ်နးတၢ်ဖှီၣ်လၢပဖံးပညၣ်အပူၤ, မ့မ့ၢ်ပှၤ မ့မ့ၢ်ပုၢ်သ့ၣ်ဝဲၢ်သ့ၣ်ဧၢ, လၢတၢ်န့ၣ်အဃိဒီး ပှၤဒ်န့ၣ်အသိးသ့ၣ်တဖၣ်န့ၣ် တဲဒၣ် ကဘၣ်တၢ်နးတၢ်ဖှီၣ်လၢမနုၤအပူၤလဲၣ်. တဲဝဲဒၣ်လၢတၢ်နးတၢ်ဖှီၣ်လၢ ပကတဲပဖံးပညၣ်အပူၤ, ပဖံးပညၣ်စံးတၢ်န့ၣ်ခီဖျိလၢ ပကဒိးန့ၢ်ဘၣ်စ့ၢ်ကီး ပကတဲပဖိသ့ၣ်တဖၣ်ဒီး ဘၣ်ကွၢ်ထွဲပမါဒီး ဘၣ်ကွၢ်ထွဲပဖိပလံၤ လၢကအီၣ်ဘၣ်အီဘၣ် ကလဲၤဘၣ်ဂ့ၤဘၣ်ဘၣ်အဂီၢ်န့ၣ်လီၤ. ဖဲအံၤန့ၣ် စံးကတိၤဒီးဝဲဒ်လဲၣ် ပကလဲၤကွၢ်ဖဲတစဲးဖိ တဲဝဲဒၣ်ဒ်လဲၣ်, ပုၢ်သ့ၣ်ဝဲၢ်သ့ၣ်ဧၢ, ယစံးတၢ်အံၤ တၢ်အဆၢကတီၢ်အံၣ်ကိးသတးဒီး, တၢ်ဆၢကတီၢ်အံၣ်ကိးစံးတၢ်န့ၣ် တၢ်ဆၢကတီၢ်စးကိးဖိမ့ၢ်နီၤ, တအိၣ်လီၤတဲာ်, တၢ်အိၣ်လီၤတဲာ်မ့ၢ်လၢပှၤအိၣ်ဒီးအမါ, တၢ်အိၣ်လီၤတဲာ်မ့ၢ်လၢပှၤအိၣ်ဒီးအမါ, ဘၣ်အိၣ်ဝဲဒ်အတၢ်တအိၣ်ဘၣ်အသိး, ပကတဲမးနီၤ, အမ့ၢ်အိၣ်ဒီးအမါန့ၣ် ဘၣ်ဆၣ်သနာ်က့ ဘၣ်အိၣ်ဝဲဒ်သိးအတအိၣ်ဘၣ်အသိးလီၤ. ဒီးပှၤလၢအဟီၣ်ဒ်အတဟီၣ်ဘၣ်အသိး, ပှၤဟီၣ်သ့ၣ်တဖၣ်န့ၣ် ဘၣ်ပာ်သးဒ်သိးအတဟီၣ်ဘၣ်အသိးလီၤ. ဒီးပှၤလၢအသူၣ်ဖှံသးညီ ဒ်ပှၤလၢအတသူၣ်ဖှံသးညီဘၣ်အသိး, ဒီးပှၤလၢအပှ့ၤတၢ် ဒ်အတၢ်တအိၣ်ဘၣ်အသိး, ဒီးပှၤလၢအမၤအအံၤတဃၣ်အတၢ် ဒ်ပှၤလၢအတမၤဘၣ်နးကဲစိးအသိးန့ၣ်လီၤ. အဂ့ၢ်ဒ်အံၤ, တၢ်အိၣ်လၢခိအံၤအက့ၢ်အဂီၤဒံကွံာ်ဝဲလီၤ. ပကတဲတမးနီၤ အက့ၢ်အဂီၤဒံကွံာ်ဝဲ. ပမၤတၢ်ဖံးတၢ်မၤ တဘျီတခီၣ်န့ၣ် လၢမၤသးဒ်သိးပတမၤဘၣ်. ပကတဲဒၣ်ပအိၣ်ဒီးပမါ တဘျီခီန့ၣ် တအိၣ်ဒီးပမါဘၣ်. ပကတဲဒၣ်ပအိၣ်ဒီးတၢ်ဖှီၣ်တၢ်နး ပတအိၣ်ဒီးတၢ်ဖှီၣ်တၢ်နးဘၣ် တဘျီတခီၣ်န့ၣ် လဲၤသးတ့ၢ်န့ၣ်မ့ၢ်နီၤ. ပအိၣ်ဒီးတၢ်သူၣ်ဖှံသးညီ တအိၣ်ဒီးတၢ်သူၣ်ဖှံသးညီဘၣ်. ဘၣ်မနုၤလဲၣ် တဘျီတခီၣ်န့ၣ် သူၣ်ဖှံသးညီ တဘျီတခီၣ်န့ၣ် တသူၣ်ဖှံသးညီဘၣ်မ့ၢ်နီၤ. လၢတၢ်ဂ့ၢ်အကလုာ်ကလုာ်ဖီခိၣ်န့ၣ် ကြၢးလၢပပာ်သူၣ်ပာ်သးတၢ်ဂ့ၢ်သ့ၣ်တဖၣ်အံၤလီၤ. ပကတဲဒ်မး တၢ်ခဲလၢာ်န့ၣ် အဒံကွံာ်ဒံဖျိးဝဲမ့ၢ်နီၤ. နမ့ၢ်လဲၤဖးလၢ ပကတဲဒ်မးလၢ လံာ်စံၣ်တဲၤတဲလီၤတၢ်န့ၣ်နီၤ အဝဲကတဲနၤတၢ်ခဲလၢာ်န့ၣ် မ့ၢ်တၢ်ကလီကလီလီၤ. ပကတဲဒ်မး ဒံကွံာ်ဒံဖျိးဝဲလီၤ. ဘၣ်ဆၣ်ဒီးယသးအိၣ်လၢသုတအိၣ်ဒီးတၢ်ဘၣ်ယိၣ်ဘၣ်ဘီတဂ့ၤလီၤ. ပကတဲဒ်မး ပတဘၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီဘၣ်နီၤ. ဘၣ်ဆၣ်ဒီးယသးအိၣ်လၢသုတအိၣ်ဒီးတၢ်ဘၣ်ယိၣ်ဘၣ်ဘီတဂ့ၤလီၤ. ပှၤလၢအတန့ၢ်ဘၣ်အမါန့ၣ် ကမၤဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် ဘၣ်ယိၣ်တၢ်လၢအဘၣ်ဃးဒီးကစၢ်အဂ့ၢ်လီၤ. ပှၤလၢအမါတအိၣ်ဘၣ်သ့ၣ်တဖၣ်န့ၣ် ကမၤကစၢ်ယွၤအတၢ်ဖံးတၢ်မၤန့ၣ်မ့ၢ်နီၤ. ပကတဲဒ်မး ကမၤဝဲအကစၢ်အတၢ်ဖံးတၢ်မၤ, အကစၢ်အတၢ်ဖံးတၢ်မၤ ပမ့ၢ်တဲအ boss သ့ၣ်သ့စ့ၢ်ကီး မ့တမ့ၢ်ဘၣ်ဒီး အကစၢ်စံးတၢ်န့ၣ် ပှၤလၢအမၢအီၤ အဝဲကဲကုၢ် လၢတၢ်န့ၣ်အဃိသတးဒီး အဖိအမါမ့ၢ်တအိၣ်ဘၣ်န့ၣ် အတလိၣ်ဆိကမိၣ်အဖိအမါဘၣ်ဒီး အဝဲကမၤတၢ်ဂ့ၤဘၣ်ဘၣ်လၢအဖိအမါအဂီၢ်န့ၣ် အဝဲတလိၣ်မၤဘၣ်အဃိန့ၣ် အကမၤဝဲဒၣ်လၢအကစၢ်အတၢ်ဖံးတၢ်မၤအဃိန့ၣ်လီၤ. အတၢ်ကိၢ်တၢ်ဂီၤတအိၣ်ဘၣ်မ့ၢ်နီၤ. မ့ၢ်တဲနီၤ လၢတၢ်န့ၣ်အဃိသတးဒီးန့ၣ် ဖဲအံၤန့ၣ်နီၤ မ့မ့ၢ်ပှၤလၢအအိၣ်ဒီးအမါန့ၣ် ကမၤဘၣ်အမါအသးဒ်လဲၣ်ဒ်လဲၣ်န့ၣ် ဘၣ်ယိၣ်တၢ်လၢအဘၣ်ဃးလၢဟီၣ်ခိၣ်အဂ့ၢ်လီၤ. မ့မ့ၢ်တၢ်လၢပကတဲနၤ ပှၤလၢအအိၣ်ဒီးအမါန့ၣ်နီၤ ကဘၣ်ဘၣ်မၢအမါအသးဒ်လဲၣ်ဒ်လဲၣ်န့ၣ် အဘၣ်ယိၣ်ဘၣ်ဘီတၢ်လၢ ပကတဲနၤ ဟီၣ်ခိၣ်အဂ့ၢ်အကျိၤမ့ၢ်နီၤ တၢ်ဂ့ၢ်န့ၣ် အိၣ်ဝဲစ့ၢ်ကီးန့ၣ်လီၤ. မ့မ့ၢ်လၢအမ့ၢ်မၤကစၢ်ယွၤအတၢ်မၤန့ၣ် အဘၣ်ယိၣ်တၢ်လၢကစၢ်ယွၤအတၢ်မၤအပူၤလီၤမ့ၢ်နီၤ. မ့ၢ်ပှၤလၢအအိၣ်ဒီးအမါသ့ၣ်တဖၣ်အံၤန့ၣ် အတၢ်ကိၢ်တၢ်ဂီၤအိၣ်ဝဲဒ်န့ၣ်အသိးမ့ၢ်နီၤ. ဒီးပကတဲဒ်မးနီၤ ပမါဒီးပမုၣ်ကနီၤန့ၣ် တဲဝဲဒၣ်ဖဲအံၤနီၤ ပမါဒီးပမုၣ်ကနီၤန့ၣ် တဒံးလူၤအသးစ့ၢ်ကီးဘၣ်နီၤ. ပှၤလၢအဝၤတအိၣ်ဘၣ်န့ၣ် ဘၣ်ယိၣ်တၢ်လၢအဘၣ်ဃးဒီးကစၢ်အဂ့ၢ်, ဒ်သိးအနီၢ်ခိမ့ၢ်ဂ့ၤ, အသးမ့ၢ်ဂ့ၤ, ကစီဆှံလီၤ. မ့ၢ်ပှၤလၢအအိၣ်ဒီးအဝၤန့ၣ် ကမၤဘၣ်အဝၤဒ်လဲၣ်ဒ်လဲၣ်ဒီး ဘၣ်ယိၣ်တၢ်လၢအဘၣ်ဃးဒီးဟီၣ်ခိၣ်အဂ့ၢ်လီၤ. ပကတဲနီၤ ပှၤလၢအမ့ၢ်တအိၣ်ဒီးအမါဘၣ်န့ၣ်မ့ၢ်နီၤ, ပကတဲနီၤ အတဘၣ်ယိၣ်တၢ်ဘၣ်အဃိန့ၣ် အဘၣ်မၤကစၢ်, အကမၤကစၢ်ယွၤအတၢ်ဖံးတၢ်မၤန့ၣ်သဘျ့, ပကတဲတမးသဘျ့ဝဲသ့စ့ၢ်ကီး, ဒီးပှၤလၢအအိၣ်ဒီးအဝၤတဂၤစ့ၢ်ကီးန့ၣ် အကမၤဘၣ်အဝၤအတၢ်ဖံးတၢ်မၤဒ်လဲၣ်ဒ်လဲၣ်န့ၣ် ပကတဲတမး တၢ်ဂ့ၢ်စ့ၢ်ကီးန့ၣ် အိၣ်ဝဲဖဲန့ၣ်စ့ၢ်ကီးလီၤ. ကြၢးပဆိကမိၣ်ပဲာ်ထံနီၤဖးလၢတၢ်ဂ့ၢ်တခါအံၤစ့ၢ်ကီးနီၤ, ပတဲအဘၣ်ယိၣ်တၢ်, ဘၣ်ဃိန့ၣ် လၢဟီၣ်ခိၣ်တၢ်နးတၢ်ဖှီၣ်တၢ်ကီတၢ်ခဲအဂ့ၢ်လီၤ. ဒီးတၢ်တဖၣ်န့ၣ် ယစံးဘၣ်သုလၢသုဘျုးအဂီၢ်, တမ့ၢ်ဘၣ်ဒ်သိးယကကွံာ်ဖျီၣ်ပျံၤသကိးလၢသုလိၤဘၣ်. ပကတဲတမးဒီး ပကပဖီၣ်ဃံးပျံၤသကိးနီၤ, ပဖီၣ်ဆီ ပဖီၣ်တၢ်ဖိတၢ်လံၤ ပဖီၣ်ဝဲဒၣ်နီၤ ထီၣ်ဒ်န့ၣ်မ့ၢ်နီၤ, ပှၤကွံာ်ဒီးပျံၤသကိး ပှၤထုးဃံး တမ့ၢ်ဒ်န့ၣ်အသိးဘၣ်မ့ၢ်နီၤ, အဲၣ်ဒိးတဲဝဲဒၣ်န့ၣ်နီၤ. မ့ၢ်လၢတၢ်ဂ့ၤအဂီၢ် ဒ်သိးတၢ်တံာ်မုၢ်တံာ်တာ်သုတအိၣ်ဘၣ်ဒီး, တၢ်တံာ်မုၢ်တံာ်တာ်တအိၣ်ဘၣ်ဒီး သုကမၤကစၢ်အတၢ်လီၤ. ပကတဲနဖိနမါမ့ၢ်အိၣ်န့ၣ် နကမၤကစၢ်ယွၤအတၢ်ဖံးတၢ်မၤန့ၣ် ကဲထီၣ်တၢ်တံာ်မုၢ်တံာ်တာ်အါမး. လၢတၢ်န့ၣ်အဃိန့ၣ် တၢ်ဂ့ၢ်သ့ၣ်တခါအံၤန့ၣ် မ့ၢ်စ့ၢ်ကီးလၢ ယဘၣ်သူၣ်ဘၣ်သးလၢတၢ်ဂ့ၢ်တခါအံၤစ့ၢ်ကီးလၢ တၢ်ဖံးတၢ်မၤအပူၤန့ၣ်လီၤ. ယတဘျီတခီၣ်ယတဲဘၣ်ပှၤညီဒ်န့ၣ်အသိးဒီး ပှၤတတူၢ်လိာ်ယၤဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ယၤစ့ၢ်ကီးန့ၣ် ယတနၢ်ပၢၢ်ဘၣ်လၢအပူၤကွံာ်အဃိသတးဒီး တၢ်ကဲထီၣ်သးယၤအါမးစ့ၢ်ကီးလၢတၢ်ဂ့ၢ်သ့ၣ်တခါအံၤလီၤ. ဒီးဖဲအံၤန့ၣ် ပကလဲၤဒ်လဲၣ် ဒီးဖဲအံၤန့ၣ် ပကတဲဘၣ်ဒ်လဲၣ်, ဘၣ်ဆၣ်ဒီးပှၤတဂၤဂၤမ့ၢ်ဆိကမိၣ်လၢ အမၤအမုၣ်, အပှၤမုၣ်ကနီၤတဂ့ၤတဘၣ်ဘၣ်ဒီး အယူၤအထံမ့ၢ်တလၢကွံာ်ဒီး တၢ်မ့ၢ်ကြၢးဒ်န့ၣ်ဒီး အမၤတၢ်ဖဲဒၣ်အသးတက့ၢ်. တမ့ၢ်ဘၣ်အမၤတၢ်ဒဲးဘးဘၣ်, မ်အဝဲသ့ၣ်ဒိးဖျိလိာ်အသးတက့ၢ်. ပမ့ၢ်တဲ မ့ၢ်မၤဘၣ်ပိာ်မုၣ်တဂၤန့ၣ် မ့ၢ်တကြၢးတဘၣ်ဘၣ်န့ၣ်နီၤ, လၢတၢ်န့ၣ်အခါ အမ့ၢ်သ့ၣ်ညါလီၤသးတမံၤမံၤဒီး အဝဲကဘၣ်ဒိးဖျိလီၤသးမ့ၢ်နီၤ, တၢ်အံၤတၢ်ကျိၤမ့ၢ်ကဲထီၣ်သးန့ၣ် ကဘၣ်ဒိးဖျိလီၤသးနီၤ, အဝဲန့ၣ်မ့ၢ်တၢ်လၢအဂ့ၤကတၢၢ်လီၤ. ဘၣ်ဆၣ်ဒီးပှၤလၢ အလီၢ်တအိၣ်ဘၣ်ဒီး အိၣ်ဂၢၢ်အိၣ်ကျၢၤလၢအသး, ဒီးအိၣ်ဒီးအစိကမီၤလၢအသးကံၢ်ပူၤအဖီခိၣ်, အသးဒၣ်ဝဲအဖီခိၣ်, ဒီးစံၣ်ညီၣ်လံတၢ်အံၤလၢအသး လၢအကဟံးဃာ် လၢအကဟံးဃာ်အပှၤမုၣ်ကနီၤဒၣ်ဝဲန့ၣ်ဒီး အဝဲဒၣ်မၤတၢ်ဂ့ၤလီၤ. ဒ်န့ၣ်အသိး ပှၤလၢအဒိးဖျီအီၤန့ၣ် မၤတၢ်ဂ့ၤဘၣ်ဆၣ်ဒီး ပှၤလၢအတဒိးဖျီဘၣ်န့ၣ် မၤတၢ်ဂ့ၤတက့ၢ်လီၤ. ပှၤလၢအဒိးဖျီအီၤန့ၣ် မၤတၢ်ဂ့ၤ, ဘၣ်ဆၣ်သနာ်က့ ပှၤလၢအတဒိးဖျီဘၣ်တဂၤန့ၣ် မ့ၢ်မၤတၢ်ဂ့ၤဒိၣ်န့ၢ်ဒိၣ်န့ၢ်တက့ၢ်လီၤ တဲဒၣ်နီၤ. ပမ့ၢ်ကွၢ်လၢတၢ်တခါအံၤလၢ တၢ်ဖျီ တၢ်ဂ့ၢ်တၢ်ကျိၤန့ၣ် တၢ်ဒဲးဘးလၢတမ့ၢ်ဘၣ်နီၤ, ဘၣ်ဆၣ်သနာ်က့ဒီး တၢ်အဲၣ်မါအဲၣ်ဝၤစ့ၢ်ကီး တမ့ၢ်တၢ်ဒဲးဘးစ့ၢ်ကီးဘၣ်နီၤ. မ့ၢ်အဲၣ်န့ၣ်သ့, မ့ၢ်တအဲၣ်ဘၣ်သ့, ဘၣ်ဆၣ်သနာ်က့ ပှၤလၢကမၤကစၢ်ယွၤတၢ်ဖံးတၢ်မၤန့ၣ် မ့မ့ၢ်ဖိသၣ်ခွါမုၢ်လိၣ်ဘိန့ၣ် အဂ့ၤကတၢၢ်လီၤ. တဲဝဲဒၣ်ဒ်န့ၣ် အတၢ်ကိၢ်တၢ်ဂီၤလၢ အဖိအလံၤသ့ၣ်တဖၣ် အဖိမါသ့ၣ်တဖၣ်တအိၣ်ဘၣ်န့ၣ်လီၤ. ပကလဲၤကွၢ်ခံတီၤတတီၤန့ၣ်နီၤ. ဖဲအံၤစ့ၢ်ကီးန့ၣ် တဲဝဲဒ်လဲၣ်. 1 ကရံၣ်သူး အဆၢဒိၣ် 12 အဆၢဖိ 1 တုၤလၢအကတၢၢ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, တၢ်ဟ့ၣ်တဖၣ်ဘၣ်ဃးဒီးသးအဂ့ၢ်အကျိၤန့ၣ် လၢသုတသ့ၣ်ညါဘၣ်န့ၣ် ယသးတအိၣ်ဘၣ်. တၢ်ဟ့ၣ်သ့ၣ်တဖၣ်လၢသးအဂ့ၢ်အကျိၤန့ၣ်လီၤ. ပကတဲမး သုသ့ၣ်ညါလၢသုမ့ၢ်တ့ၢ်ပှၤကလုာ်တဖၣ်, ပှၤကလုာ်တဖၣ်ဒီးဘၣ်တၢ်ဆှၢသုဆူတၢ်ဂီၤလၢအတၢ်တဖၣ်အိၣ် ဖဲဒၣ်တၢ်ဆှၢသုအသိးန့ၣ်လီၤ. မၤသးဒ်န့ၣ်ဒီး ယဘိးဘၣ်သ့ၣ်ညါသုလၢ ပှၤမ့ၢ်ကတိၤတၢ်လၢယွၤအသးဒီး တစံးဘၣ်လၢယ့ၣ်ၡူးမ့ၢ်တၢ်ဘၣ်ဆိၣ်အၢန့ၣ်နီတဂၤဘၣ်. ဒီးမ့တမ့ၢ်ဘၣ်လၢသးစီဆှံဘၣ်ဒီး ပှၤစံးလၢယ့ၣ်ၡူးမ့ၢ်ကစၢ်တသ့ဘၣ်နီတဂၤဘၣ်. ပမ့ၢ်တဲ ပှၤမ့ၢ်ကတိၤတၢ်လၢယွၤအသးန့ၣ် ယ့ၣ်ၡူးန့ၣ် မ့ၢ်တၢ်လၢအဘၣ်ဆိၣ်အၢန့ၣ် တတဲဝဲနီတဂၤဘၣ်နီၤ. ပှၤမ့ၢ်ကတိၤတၢ်လၢသးန့ၣ်နီၤ, ဒီးပှၤမ့ၢ်ကတိၤတၢ်လၢ ပကတဲန့ၣ်မးနီၤ, ပှၤမ့ၢ်စံးလၢယ့ၣ်ၡူးမ့ၢ်ကစၢ် ဒီးပကတဲန့ၣ်မး အဝဲန့ၣ်လီၤ. တၢ်ဂ့ၢ်သ့ၣ်တဖၣ်အံၤန့ၣ် မ့တမ့ၢ်ဘၣ်ဒီးသးစီဆှံမ့ၢ်တကတိၤဘၣ်, သးစီဆှံဖဲအံၤန့ၣ် မ့တမ့ၢ်ဘၣ်လၢသးစီဆှံဘၣ်ဒီး ပှၤစံးလၢယ့ၣ်ၡူးမ့ၢ်ကစၢ်တသ့နီတဂၤ, မ့တမ့ၢ်လၢသးစီဆှံဘၣ်န့ၣ် ပှၤကစံးလၢယ့ၣ်ၡူးန့ၣ်ကစၢ်တသ့နီတဂၤစ့ၢ်ကီးဘၣ် တဲဒၣ်နီၤ. ဒီးတၢ်ဟ့ၣ်န့ၣ်အိၣ်လၢ အိၣ်လီၤဆီအါမံၤဘၣ်ဆၣ်ဒီး သးန့ၣ်မ့ၢ်တဂၤဃီလီၤ. တၢ်ဟ့ၣ်န့ၣ် ဟ့ၣ်တဂၤတမံၤတဂၤတမံၤ, ဘၣ်ဆၣ်က့မ့ၢ်သးန့ၣ်တဂၤဃီလီၤ. ဒီးတၢ်အခ့အပှၤအတၢ်မၤလီၤဆီအါမံၤဘၣ်ဆၣ်ဒီးကစၢ်မ့ၢ်တဂၤဃီလီၤ. ပမၤတဂၤတမံၤ ဘၣ်ဆၣ်သနာ်က့ကစၢ်န့ၣ်အိၣ်တဂၤဃီလီၤ. ယွၤလၢအမၤတၢ်ခဲလၢာ်လၢပှၤခဲလၢာ်အပူၤ မ့ၢ်တဂၤဃီ, ယွၤမၤတၢ်ခဲလၢာ်လၢပှၤခဲလၢာ်အပူၤန့ၣ်အိၣ်တဂၤဃီလီၤ. ဒီးပှၤလၢအဟ့ၣ်လီၤပှၤတဂၤဃီတဂၤ အတၢ်ဒုးဖျါထီၣ်သးန့ၣ် လၢအဘျုးအဖှိၣ်အဂီၢ်လီၤ. အဂ့ၢ်ဒ်အံၤ, တၢ်ဟ့ၣ်လီၤပှၤလၢ တဂၤလၢအတၢ်ကတိၤကူၣ်သ့လၢသးန့ၣ်, ဒီးပှၤလၢတဂၤဒၣ်လၢတၢ်ကတိၤသ့ၣ်ညါတၢ်လၢသးတဂၤဃီ, ဒီးပှၤတဂၤဒၣ်လၢတၢ်နာ်လၢသးတဂၤဃီ, ဒီးပှၤတဂၤဒၣ်လၢတၢ်ဟ့ၣ်မၤဘျါက့ၤတၢ်ဆူးတၢ်ဆါလၢသးတဂၤဃီ, ဒီးတဂၤဒၣ်တၢ်လၢမၤလီၤ, ပကတဲမးနီၤ, မၤလီၤလးတၢ်, ဒီးတဂၤဒၣ်တၢ်လၢတၢ်ကတိၤလၢဝံကျိၤ, ဒီးတဂၤဒၣ်တၢ်လၢသ့ၣ်ညါနီၤဖးသးတဖၣ်အဆၢ, တဂၤဒၣ်တၢ်လၢပျံၤအကလုာ်ကလုာ်, ဒီးတဂၤဒၣ်တၢ်လၢဒုးနဲၣ်ပျံၤတဖၣ်အခီပညီ, ဘၣ်ဆၣ်ဒီးတၢ်တဖၣ်ခဲလၢာ်အံၤ မၤအသးလၢသးတဂၤဃီဒၣ်တၢ် လၢအဟ့ၣ်နီၤဖးတၢ်တဂၤတမံၤတဂၤတမံၤ တၢ်လီၤဆီဒၣ်တၢ်အသးလီၤ. အဂ့ၢ်ဒ်အံၤ, ဒ်နီၣ်မ့ၢ်တဂၤဃီ အိၣ်ဒီးအက့ၢ်အဂီၤအါမံၤ, ဒီးနီၣ်တဂၤအက့ၢ်အဂီၤခဲလၢာ်အိၣ်အါမံၤဘၣ်ဆၣ်ဒီး မ့ၢ်နီၣ်တဂၤဃီအသိးန့ၣ်, ခရံာ်မ့ၢ်စ့ၢ်ကီးဒ်န့ၣ်အသိးလီၤ. အဂ့ၢ်ဒ်အံၤ, ပဝဲဒၣ်အံၤ ပှၤယူဒၤဖိမ့ၢ်ဂ့ၤ, ပ ပှၤအံၤလၢဖိမ့ၢ်ဂ့ၤ, ပှၤကုၢ်ဖိမ့ၢ်ဂ့ၤ, ပှၤသဘျ့ဖိမ့ၢ်ဂ့ၤ, ပှၤလၢသးတမံၤဃီ ပဒိးဘျၢပသးခဲလၢာ် ဆူနီၢ်တဂၤဃီအပူၤ, ဒီးတၢ်ဒုးအီပှၤလၢအသးတမံၤဃီအပူၤခဲလၢာ်လီၤ. အဂ့ၢ်ဒ်အံၤ, နီၣ်မ့ၣ်အက့အဂီၤတမံၤဂိၤတမ့ၢ်, တမံၤဂိၤတမ့ၢ်စ့ၢ်ကီးဘၣ် အါမံၤလီၤ. ပနီၢ်တဂၤန့ၣ် ပက့အဂီၤအိၣ်အါမံၤနီၤ. နီၢ်ခိမ့ၢ်စ့ ယတမ့ၢ်ဘၣ်စုဘၣ်ဒီး ယတဘၣ်ဃးဘၣ်ဒီးနီၣ်ဘၣ်န့ၣ်ဒီး, မၤသးဒ်န့ၣ်ဒီး မ့ၢ်အတဘၣ်ဃးဘၣ်ဒီးနီၣ်ဘၣ်ဧါ. ဒီးနၢ်မ့ၢ်စ့ ယတမ့ၢ်ဘၣ်မဲာ်ဘၣ်ဒီး ယတဘၣ်ဃးဘၣ်ဒီးနီၣ်ဘၣ်န့ၣ်ဒီး, မၤသးဒ်န့ၣ်ဒီး မ့ၢ်တဘၣ်ဃးဘၣ်ဒီးနီၣ်ဘၣ်ဧါ. ဒီးနီၣ်မ့ၢ်မဲာ်ဒီဂၤညါလီၤ. နီၣ်မ့ၢ်မဲာ်ဒီဂၤညါလီၤ. နၢ်ဟူတၢ်ကအိၣ်ဖဲလဲၣ်. နီၣ်မ့ၢ်မ့ၢ်နၢ်ဒီဂၤညါဒီး နၢတၢ်ကအိၣ်ဖဲလဲၣ်. ဘၣ်ဆၣ်ဒီးခဲကနံၣ်အံၤ ယွၤပာ်တၢ်အက့ၢ်အဂီၤတမံၤဒီးတမံၤနီၣ်အပူၤ ဖဲဒၣ်အသးလီၤ. ဒီးတၢ်ခဲလၢာ်မ့ၢ်တၢ်အက့ၢ်အဂီၤတမံၤဃိလီၤ. ဒီးနီၣ်အိၣ်ဖဲလဲၣ်, နီၣ်ကအိၣ်ဖဲလဲၣ်. မ့မ့ၢ်ခဲကနံၣ်အံၤ တၢ်အက့ၢ်အဂီၤအိၣ်အါမံၤ ဒီးနီၣ်တဂၤဃီ, ဒီးနီၣ်အိၣ်တဂၤဃီလီၤ. ဒီးမဲာ်န့ၢ်စံးဘၣ်စု, ယမၤတၢ်ဒီးနၤအလီၢ်တအိၣ်ဘၣ်န့ၣ်တသ့ဘၣ်. မၤကဒီးတစု, ခိၣ်န့ၣ်စံးဘၣ်ခီၣ်, ယမၤတၢ်ဒီးသုအလီၢ်တအိၣ်ဘၣ်န့ၣ်တသ့ဘၣ်. မ့မ့ၢ်အါန့ၢ်အန့ၣ်တက့ၢ်. အက့ၢ်အဂီၤလၢအလီၤဂာ်လၢအဂံၢ်အဘါစၢ် ဒိၣ်တက့ၢ်တဖၣ်န့ၣ် ပမၤအီၤအလီၢ်အါတက့ၢ်လီၤ. ဒီးနီၣ်အက့ၢ်အဂီၤလၢ ပဆိကမိၣ်လၢအလၤကပီၤစံးတက့ၢ်တဖၣ်န့ၣ် ပပာ်လၤကပီၤအီၤဒိၣ်ဒၣ်တၢ်တက့ၢ်လီၤ. ဒီးပက့ၢ်ပဂီၤလၢအလၤကပီၤတအိၣ်ဘၣ်တဖၣ်န့ၣ် အိၣ်ဒီးအလၤကပီၤဒိၣ်ဒၣ်တၢ်တက့ၢ်လီၤ. ဒီးပကွၢ်ပဂီၤလၢအလၤကပီၤအိၣ်ဝဲတဖၣ်န့ၣ် န့ၢ်ဘၣ်တၢ်အလီၢ်တအိၣ်ဘၣ်. မ့မ့ၢ်ယွၤကတဲာ်ကတီၤပနီၢ်ခိဒီးဟ့ၣ်အလၤကပီၤဒိၣ်လၢတၢ်လၢအလၤကပီၤစံးတဖၣ် ဒ်သိးတၢ်လီၤလိၢ်လီၤ တၢ်လီၤမုၢ်လီၤဖးသုတအိၣ်လၢနီၣ်အပူၤတဂ့ၤ, တဂၤတဂၤနီၤ. မ့မ့ၢ်အက့ၢ်အဂီၤ ကအံးက့ၤကွၢ်က့ၤလိာ်အသး ထဲသိးသိးန့ၣ်လီၤ. ပကတဲစု ခီၣ် မဲာ်ချံ နၢ် ပကတဲမးခဲလၢာ်ခဲဆ့ ကိာ်ပူၤ ခိသၣ်ဃံ ခဲလၢာ်ခဲဆ့န့ၣ် ဘၣ်အံးကွၢ်ထွဲလိာ်သးလီၤ. ဒီးအက့ၢ်အဂီၤတမံၤမ့ၢ်ဘၣ်နးဘၣ်ဖှီၣ်ဒီး တၢ်အက့ၢ်အဂီၤပၣ်ဃုာ်ခဲလၢာ်စ့ၢ်ကီးလီၤ. မ့ၢ်ပခိၣ်မ့ၢ်ဆါန့ၣ် မ့ၢ်ပခီၣ်လီၤဂာ်ဒ်ဒီးပသးဆါ မ့ၢ်ပဘၣ်ဒိဘၣ်ထံးလီၤ လီၤဂာ်ဒီတဂၤညါစ့ၢ်ကီးလီၤ. လီၤတံၢ်လီၤဆဲးလီၤ. ဒီးတၢ်အက့ၢ်အဂီၤတမံၤမ့ၢ်ဘၣ်တၢ်လၤကပီၤဒီး တၢ်အက့ၢ်အဂီၤခဲလၢာ်သးခုစ့ၢ်ကီးဒီးအီၤလီၤ. မ့ၢ်လၢတၢ်န့ၣ်အဃိန့ၣ် ဒီးသုမ့ၢ်ခရံာ်နီၢ်ခိ ဒီးအက့ၢ်အဂီၤစုာ်စုာ်လီၤ. ဒီးယွၤပာ်ပှၤလၢတၢ်အိၣ်ဖှိၣ်အပူၤန့ၣ် အခီၣ်ထံးမ့ၢ်ပှၤတၢ်မၢဖိတဖၣ်, ပှဲၤထီၣ်ခံမံၤတမံၤ ဝံဧိၤမီၢ်ဧိၤတဖၣ်, ပှဲၤထီၣ်သၢမံၤတဖံး ပှၤသိၣ်လိသီလိတၢ်တဖၣ်, လၢခံက့ၤန့ၣ် ပှၤမၤတၢ်လီၤလးတဖၣ်, လၢခံက့ၤ ပှၤမၤဘျါက့ၤတၢ်ဆူးတၢ်ဆါတဖၣ်, ပှၤမၤစၢၤတၢ်တဖၣ်, ပှၤစံၣ်ညီၣ်တၢ်တဖၣ်, ပှၤကတိၤတၢ်လၢအပျ့ၤအကလုာ်ကလုာ်လီၤတဖၣ်လီၤ. ပှၤခဲလၢာ်မ့ၢ်ပှၤတၢ်မၢဖိဧါ, ပှၤခဲလၢာ်မ့ၢ်ဝံဧါ, ပှၤခဲလၢာ်မ့ၢ်ပှၤသိၣ်တၢ်သီတၢ်ဧါ, ပှၤခဲလၢာ်မ့ၢ်ပှၤမၤလီၤလးတၢ်ဧါ, ပှၤခဲလၢာ်မ့ၢ်ပှၤမၤဘျါက့ၤတၢ်ဧါ, ပှၤမၤဘျါက့ၤတၢ်ဆူးတၢ်ဆါဧါ, ပှၤခဲလၢာ်မ့ၢ်ပှၤကတိၤတၢ်လၢအပျ့ၤတဖၣ်ဧါ, ပှၤခဲလၢာ်မ့ၢ်ပှၤကတိၤကျိာ်တၢ်အဆၢဧါ, ဘၣ်ဆၣ်ဒီးသးကွံသပှၢ်ပှၢ်တၢ်ဟ့ၣ်လၢအဂ့ၤကတၢၢ်တဖၣ်တက့ၢ်. မ့ၢ်နာ်သက့ဒ်န့ၣ်ဒီး ယဒုးနဲၣ်သုကျဲလၢအဂ့ၤန့ၢ်အန့ၣ်တက့ၢ်လီၤ. လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ်တၢ်ဂ့ၢ်သ့ၣ်တဖၣ်အံၤလၢပတၢ်အိၣ်မူပူၤနီၤ. စီၤပီလူးအနီၢ်ကစၢ်ဒၣ်ဝဲကွဲးန့ၢ်ပှၤကရံၣ်သူးဖိသ့ၣ်တဖၣ် ဒ်သိးဒီးကသ့ၣ်ညါနၢ်ပၢၢ်လၢ ခီၣ်စုနၢ်ခဲလၢာ်ခဲဆ့န့ၣ် မၤသကိးတၢ်လီၤ. ခဲလၢာ်န့ၣ်အိၣ်ဒီးအလၤကပီၤလီၤ. ပကတဲတမး စုမ့ၢ်ဘၣ်ဒိဒီး စုန့ၣ်အလၤကပီၤအိၣ်, ခီၣ်မ့ၢ်ဘၣ်ဒိစ့ၢ်ကီးန့ၣ် အဝဲန့ၣ်ဆါဒီဂၤစ့ၢ်ကီးနီၤ. ဒီးဘၣ်မၤစၢၤလီၤက့ၤသး ဘၣ်မၤဘျါလီၤက့ၤပတၢ်ဆူးတၢ်ဆါသ့ၣ်တဖၣ် ခဲလၢာ်ခဲဆ့န့ၣ်လီၤ. လၢတၢ်န့ၣ်အဃိတၢ်ဒီး ယလိၣ်ဘၣ်လၢဒီပုၢ်ဝဲၢ်သ့ၣ်တဖၣ်ကက့ၤဖးဝဲ 1 ကရံၣ်သူး အဆၢဒိၣ် 7 အဆၢဖိ 25 တုၤလၢ 30 ပကတဲဒ်မး အဆၢဒိၣ် 25, တကရံၣ်သူး အဆၢဒိၣ် 7 အဆၢဖိ, တကရံၣ်သူး အဆၢဒိၣ် 7 အဆၢဖိ 25 တုၤလၢ 38, တကရံၣ်သူး အဆၢဒိၣ် 12 အဆၢဖိ 1 တုၤလၢ 31 န့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤပဝဲကိးနီၢ်ဂၤဒဲး လၢတနံၤညါအံၤအပူၤ လဲၤမ်ကစၢ်ယွၤကလဲၤတၢ်ဒီးသုန့ၣ်တက့ၢ်. တၢ်ဘျုး, မ်ယွၤအမံၤဘၣ်တၢ်လၤကပီၤန့ၣ်တက့ၢ်.